ပပျးသုနၤ လၢပလဲၤ ပလဲၤဒီးပဟံၣ်ဖိဃီဖိ, ဖိမုၣ်, say hello, say hello, ဖိဒါ, ဖိဒါ say hello, ဖိမုၣ်, နကလဲၤဖဲလဲၣ်, ယဖိမုၣ်ကလဲၤလၢ buffet, အကဲဒၣ်နီၤ တလါညါအံၤ ဒ်အမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအလါ အနွံအသိးန့ၣ်နီၤ ပဝဲဟံၣ်ဖိဃီဖိ ပပာ်ဖှိၣ်ထီၣ်ပသး, ဘျီဒုးပာ်ခုၣ်ပာ်ဒၣ်ပဟံးန့ၢ်တၢ်ဆၢကတီၢ် ပကလဲၤအီၣ်က့ၤပဖိ buffet နီၤ. အကဲဒၣ်မး ပဖိဒီး တနံၤညါပဖိဒီးအကၠိတထီၣ်က့ၤဘၣ်, ဘျီဒုး အပၢ်နာ်က့အတၢ်မၤတအိၣ်စ့ၢ်ဘၣ်, ခီဖျိတၢ်လၢအဝဲဒၣ် snow လီၤအါ, ကၠိပ့း ပလဲၤအီၣ်က့ၤပဖိမုၣ်ဖိခွါ buffet, snow လီၤအါရၣ်နီၤ, snow လီၤအါဘျီဒုး အဝဲကၠိတထီၣ်ဘၣ်မး, ခဲပလဲၤလၢကျဲ ပကဒိ ပျးတုၤဘၣ်က့ၤပလဲၤလၢကျဲ အဖၢမုၢ်လီၤနီၤ, ပဒိဘၣ်က့ၤပှဲၤနီၤ, ပလဲၤမ့ၢ်တုၤ ပမ့ၢ်အီၣ်ဘၣ်မးနီၤ, ပကဒိကဒီးအသီတဘျီနီၤ. အကဲဒၣ်နီၤ အခဲအံၤန့ၣ် ပအီၣ်လံနီၤ, ပအီၣ်လံ, ပဟဲအီၣ်သကိးတၢ်အံၤနီၤ, ယဖိခွါ ဒုးဝါဒိၣ် တၢ်မုၢ်ဂ့ၤ ဖိမ့ၢ်န့ၣ်လၢန့ၣ် ပအီၣ်သကိးလံနီၤ, ခဲအံၤ တနံၤညါန့ၣ် အကဲဒၣ်ပကၠိ ဖိသၣ်ကၠိတထီၣ်ဘၣ်မး, ဖိသၣ်ကၠိတထီၣ်ဘၣ်ဘျီဒ်န့ၣ် ပဟဲအီၣ်သကိးတၢ် ယညါန့ၣ် တ့တၢ်လီၤနံၤဝဲန့ၣ်, မၤဘီဒ်န့ၣ် တဲနၤတၢ်တခါဘျါတခါဘျါ အကဲဒၣ်ပဟဲအီၣ်သကိးအီသကိးတၢ်မး, ယပျးသု လၢဝဲဒၣ် ယဖိယလံၤယညါ သူၣ်ပီ အလီၤတဲနခီတိၤလိာ်ပူၤ အဝဲခီလီၤဖိ အကဲ ခဲနီၤ ယပျးသုလၢအဝဲဒၣ်ယညါသ့ၣ်ဘၣ်ဒီး ယဖိသ့ၣ် ဒီးယခွါမတၤဝံၤလံနီၤ, ယကပျးအံၤသုလၢယအီၣ်နီၤ. ခဲယကပျးသုလၢယအီၣ်နီၤ, ယအီၣ်တၢ်ခဲအံၤနီၤ. ယကဲဒၣ်ခဲ အီၣ်လံ အီၣ်လံ တနံၤညါန့ၣ် အလီၤထူၣ်ဃုာ်ဒီးပူၤကံလၢခးလီၤ အကဲတလါညါန့ၣ် ခရံာ်ဖိဟံၣ်ဖိဃီဖိအလါဒီတလါအဃိသတးန့ၣ် ပတချုးက့ၤဘၣ်, နကလၢတနံၤညါန့ၣ် ပကတဲလၢ တၢ်ဆိၣ်ဂ့ၤလီၤ, အဝဲဒီး ပဖီဒီးကၠိတထီၣ်ဘၣ်, ယဝၤဒီးတၢ်မၤတအိၣ်ဆူၣ်ဘၣ်, အဃိသတးန့ၣ် ပဟံးန့ၢ်ဝဲဒၣ် ပ family တၢ်ဆၢကတီၢ် ဒီးပာ်ခရံာ်ပာ်ဒၣ်သး ပဟဲအီၣ်သကိးတၢ် ဖိမုၣ်နီၢ်ဆံးကဝဲလၢခါဘဲ, ဘဲလီၤ. တၢ်နမုၢ်ဝဲလီၤ ထံကျီဝါဒီး ထံဘိလီၤအီၣ်ဂၤတၢ်ဒီး ထံကျီကိၣ်ဘျီဘိ, နမုၢ်ဒီး Pepsi မး, အတ Pepsi ညါ, သးအီၣ်တဘူၣ်နီတဘျီဒီး ထံဘိခိၣ်လီၤဂီၢ်က့ၤ လၢန့ၣ်အီၣ်တကွဲး, ပဟဲဒၣ်ယၤဂၤ 10 နီၤ, 10 နီၤ, တတြီၢ်လၢၤဒီးဘၣ် 10 နီၤ, ခံခီ, ခွါယမ့ၢ်ယီၤ ဖိမုၣ်နီၢ်ဘဲဧါ, say thank you ဒီး, နီၢ်ဘဲန့ၣ် နဘၣ်တဲယၤလဲၣ်, ဘၣ် say thank you နီၤ. Korea, not bad. Say thank you, Yama. ပလဲၤအီၣ်ဘိဖံးမ့ၢ်ဘဲန့ၣ် တၢ်မၤတၢ်လီၤ. ကွၢ်လၢနအီၣ်ပံး, တၢ်အီၣ်န့ၣ်ကွၢ်လၢနအဲၣ်ဒိးအီၣ်က့ၤလီၤ. ကွၢ်ကွၢ်. အယၤ, ညါ, နတဟံးအီၣ်ကသူထံဒီး, ယကသူထံန့ၣ် ကွၢ်ဒီးဘျုးနၢ်လံၤဝဲအီလီၤ ကွၢ်ဂၤတအီၣ်ဒိၣ်ဘၣ်ဃီ. အတဲ, အံသးဟီမး တခါအဟီလဲဘၣ်, နအီၣ်က့ၤ. အက, အမၤကသူထံလၢဆီဒံးမး. အဘဲ, အဝဲကုၢ်, ဖဲမ့ၢ်, ညါနီၤနသူစံးလၢၤဘၣ်. ပကမၤကတၢၢ်တၢ်ဂီၤမူခဲလီၤ, တဖဲအံၤလီၤနီၤ, တၢ်ဘျုးလီၤနီၤ, တၢ်ဘျုးလၢပှၤလၢအကွၢ်ပှၤ ဒီးပှၤလၢအဟဲက့ၤဘၣ်ပှၤ, မ်ထံကီၢ်ဆိးဖဲ ပှဲၤဒီးဂ့ၤပှဲၤဒီးဘၣ်ကိးဂၤဒဲး, မၤညီကဲပူၤဒုၣ်ပူၤဒါ, ပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့, ယွၤတၢ်ဆိၣ်ဂ့ၤဆိၣ်ဝါကလူလီၤဂာ်လီၤလၢ သုဟံၣ်ဖိဃီဖိတဂၤဒီးကိးဒံနီၢ်ဂၤဒဲးန့ၣ်နီၤ, ယဆၢဂ့ၤဘၣ်သုနီၤ, တၢ်ဘျုးဖးဒိၣ်လီၤနီၤ.